နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤန့ၣ်လီၤ. မုၢ်တဂီၤညါအံၤ တၢ်ကစီၣ်လၢပကဒုးသ့ၣ်နီၣ်လိာ်သကိးပသးလၢကစၢ်ယွၤအကလုၢ်ကထါန့ၣ် တၢ်ဂ့ၢ်လၢအစံးဘၣ်ပှၤ မူလဲလိာ်မၤစီဆှံသး ဆူတၢ်လၢပှဲၤခရံာ်ကမၣ်. ပှၤတဂၤလၢအဲၣ်ဒိးဆီတလဲအသးအတၢ်အိၣ်မူန့ၣ် ကဘၣ်ပျဲသးမုၢ်စီဆှံဟဲနုာ် ပၢဆှၢနဲၣ်လိအတၢ်အိၣ်မူအပူၤ, မူဒီးမၤတၢ်လၢအပူၤန့ၣ် ကတုၤဃီၤဆူတၢ်လၢတၢ်ပှဲၤ အတၢ်အိၣ်မူလၢကစၢ်ယွၤကတီၤပာ် တိာ်ပာ်လၢအဂီၢ်န့ၣ်လီၤ. ယအဲၣ်ဒိးဟ့ၣ်တၢ်အဒိလၢစီၤကပ့ၤဃံလၤဖိတဘ့ၣ်န့ၣ်လီၤ. စီၤကပ့ၤဃံလၤဖိတဘ့ၣ် ကဘၣ်ဆီတလဲဒီးပျိာ်လဲလိာ်အသးအဆိကတၢၢ်န့ၣ် စးထီၣ်အသးဝဲဒၣ်လၢ သ့မ့ၢ်ပီၤတၢ်အိၣ်မူအပတီၢ် ဝံၤပျိာ်လဲလိာ်အသးတဆီဘၣ်တဆီလၢအဆၢထီၣ်ဒၣ်ဝဲ ဒ်အန့ဆၢၣ်အသိးန့ၣ်လီၤ. ကဘၣ်ခိးဝဲဒၣ်တၢ်ဆၢကတီၢ်အိၣ်ဝဲ, ဒီးဘၣ်ထိၣ်သံးဆံးလီၤအသးအကတီၢ်န့ၣ်အိၣ်ဝဲ, ဘၣ်ဟူးဘၣ်ဂဲၤဆူၣ်ဆူၣ်အကတီၢ်, ဘၣ်အိၣ်ဃိကလာ်ဝဲအကတီၢ်, ဘၣ်တိဖျိတၢ်အကတီၢ်, ဘၣ်အိၣ်ဝဲဒၣ်လၢ တၢ်ဘၣ်ယိၣ်လၢအသးသမူဟးဂီၤသ့ဝဲအကတီၢ်န့ၣ်လီၤ. ပကထံၣ်ဘၣ်လၢတုၤအလဲၤခီဖျိဘၣ် တၢ်ကလုာ်ကလုာ်အံၤဝံၤဒီး, တုၤဆူတၢ်မူအတၢ်လဲၤတရံးအကတၢၢ်လၢအမ့ၢ် စီၤကပ့ၤဃံလၤဖိအတၢ်အိၣ်မူအပတီၢ်န့ၣ်လီၤ. စီၤကပ့ၤတၢ်မူအတၢ်လဲၤတရံးအသး တပတီၢ်ဘၣ်တပတီၢ်ဒီး အက့ၢ်အဂီၤဆီတလဲအသးကလုာ်ကလုာ်, ဘၣ်ဆၣ်တၢ်လၢအစိာ်ခီဝဲလၢအပျိာ်လဲလိာ်အသးလၢအပတီၢ်ကိးကတီၢ်ဒဲးအပူၤ တပယူာ်ဃီန့ၣ် မ့ၢ်ဒၣ်တၢ်မူလၢအပူၤန့ၣ်လီၤ. တၢ်မူအံၤန့ၣ်တမ့ၢ် တမူဝဲလၢၤဘၣ်ဒီး, တၢ်ပျိာ်လဲလိာ်အသးအံၤ ကမၤအသးဆူညါတပတီၢ်တသ့လ့ၤတက့ၤဘၣ်န့ၣ်လီၤ. လၢခံကတၢၢ်န့ၣ် ကဃ့ထီဒီးသံကွံာ်ဝဲဒၣ်လၢ အပတီၢ်လၢအတုၤဝဲဒၣ်န့ၣ်လီၤ. ဒ်န့ၣ်အသိး ပတၢ်အိၣ်မူတၢ်လဲၤခီဖျိ တကတီၢ်ဘၣ်တကတီၢ်အပူၤ ကမ့ၢ်တၢ်လၢအမူဒီးကမၤတၢ်အဂီၢ် သးမုၢ်စီဆှံကဘၣ်အိၣ် ဒီးဘၣ်မၤတၢ်လၢပပူၤ မးဒီးလၢပတၢ်အိၣ်မူကိးဆၢကတီၢ်ဒဲးန့ၣ်လီၤ. တၢ်အိၣ်မူကိးကတီၢ်ဒဲးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ဂဲၤလိာ်ထူဂံၢ်ထူဘါ, တဘျီဘျီ ပကဘၣ်အိၣ်ဃိကလာ်လၢတၢ်စူၢ်ယွၤအကလုၢ်, တဘျီဘျီဘၣ်ထိၣ်ဒူလိာ်ပသး, ဒီးဆၢထၢၣ်လၢတၢ်မူတၢ်မ့ၢ်တၢ်တီ လၢတၢ်ပာ်လီၤသးကျၢၤမူဆူ, တဘျီဘျီပကဘၣ်ထိၣ်ဟူးထိၣ်ဂဲၤ ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒ်သိးပကတိဖျိကွံာ်တၢ်လၢအတၢ်ပှၤတဖၣ်န့ၣ်လီၤ. ဘၣ်ဆၣ်ဖဲပပျဲသးမုၢ်စီဆှံစိာ်ခီပှၤ တတီၤဘၣ်တတီၤ လၢပတၢ်လဲၤခီဖျိအပူၤန့ၣ်, ပကဘၣ်မ့ၢ်ပှၤလၢအမၤနၢၤတၢ်, ဒီးပကဒိးန့ၢ်တၢ်မူအလၢအပှဲၤ လၢကစၢ်ယွၤတိာ်ပာ်လၢပဂီၢ်န့ၣ်လီၤ. 3 မိၤၡ့အဆၢဒိၣ် 11 အဆၢဖိ 45, အဂ့ၢ်ဒ်အံၤ, ယမ့ၢ်မူလၢ ယမ့ၢ်ယွၤလၢအဒုးဟဲထီၣ်သုလၢကီၢ်အဲၤကူပတူးအပူၤ, ဒ်သိးယကကဲထီၣ်သုကစၢ်လီၤ. ဒီးသုဘၣ်စီဆှံလီၤ. အဂ့ၢ်ဒ်အံၤ, ယစီဆှံလီၤ. အဝဲအံၤမ့ၢ်ကစၢ်ယွၤကတိၤတၢ်ဒီးစီၤမိၤၡ့ စီၤအၤဟရိၣ်, လၢကစံးဘၣ်တဲဘၣ်ပှၤအံၣ်စရ့လးဖိတဖၣ်လၢ ကအိၣ်စီအိၣ်ဆှံအဂီၢ်န့ၣ်လီၤ. ယွၤမ့ၢ်ပှၤစီဆှံအဃိ အပှၤဂီၢ်မုၢ်တဖၣ် ကဘၣ်လီၤဂာ်ဒီးအီၤန့ၣ်လီၤ. စီၤယိၤၡူစ့ၢ်ကီးသိၣ်လိပှၤ, ဒီးသိၣ်လိအပှၤဂီၢ်မုၢ်တဖၣ်လၢ ကမၤစီဆှံလီၤအသး, ဒ်သိး အကထံၣ်ဘၣ်ယွၤအတၢ်မၤလီၤလးတဖၣ်လၢအဝဲသ့ၣ်အဂီၢ် လၢအတၢ်အိၣ်မူအပူၤန့ၣ်လီၤ. ပမ့ၢ်ကွၢ်က့ၤဖဲလံာ်စီဆှံခံတီၤအံၤ ပာ်ဖျါထီၣ်န့ၢ်ပှၤလၢ ပကဘၣ်မၤစီဆှံလီၤပသးအဂီၢ်န့ၣ်, လၢတၢ်န့ၣ်အဃိ ပကမၤစီဆှံပသးလၢတၢ်မနုၤသ့ၣ်တဖၣ်လဲၣ်. ပကမၤစီဆှံလၢကျဲဒ်လဲၣ်န့ၣ် မ့ၢ်တၢ်သံကွၢ်ဒီး ပကမၤလိအီၤလၢမုၢ်တဂီၤညါအံၤ ဒ်လာ်အသိးန့ၣ်လီၤ. တၢတဘီန့ၣ်န့ၣ် မၤစီဆှံပတၢ်ဆိကမိၣ်, မၤစီဆှံပတၢ်ဆိကမိၣ်. လံာ်စံၣ်တဲၤတဲလီၤတၢ်အဆၢဒိၣ် 10 အဆၢဖိ 20, လၢနဆိကမိၣ်တၢ်အပူၤဒၣ်လဲာ် ဆိၣ်အၢစီၤပၤ, ဆိၣ်အၢစီၤပၤ, လၢနဆိကမိၣ်တၢ်အပူၤဒၣ်လဲာ် ဆိၣ်အၢစီၤပၤတဂ့ၤ, ဒီးလၢနဒၢးပူၤဒၣ်လဲာ် ဆိၣ်အၢပှၤထူးပှၤတီၤတဂ့ၤ. အဂ့ၢ်ဒ်အံၤ, ထိၣ်လၢမူကပိာ်လိၤဒီး တၢ်လၢအအိၣ်ဒီးအဒံးဆ့န့ၣ် ကစူးတဲဘၣ်တၢ်လီၤ. လံာ်စံၣ်တဲၤတဲလီၤတၢ်သိၣ်လိပှၤလၢ မ်ပသုတမၤကမၣ်တၢ်လၢ ပတၢ်ဆိကမိၣ်ဆိကမးအပူၤတဂ့ၤအဂီၢ်န့ၣ်လီၤ. တၢ်ဆိကမိၣ်မ့ၢ်တၢ်အဂံၢ်ထံးလၢပတၢ်အိၣ်မူ တၢ်ဟူးတၢ်ဂဲၤခဲလၢာ်အဂီၢ်န့ၣ်လီၤ. အဒိ ပမ့ၢ်ဘှီထီၣ်ဟံၣ်တဖျၢၣ်န့ၣ် ပကဘၣ်ဆိကမိၣ်ပာ်စၢၤတၢ်လၢာ်ဘူၣ်လၢာ်စ့, တၢ်သူၣ်ထီၣ်အံၤအက့ၢ်အဂီၤဝံၤမး ပကဘၣ်စးထီၣ်ဘှီထီၣ်မၤထီၣ်န့ၣ်လီၤ. ဒ်န့ၣ်အသိးလီၤ. လၢတၢ်မၤတမံၤလၢ်လၢ်အဂီၢ် တၢ်ဆိကမိၣ်ကဘၣ်ဟဲဆိန့ၣ်လီၤ. ပကထံၣ်ဘၣ်လၢလံာ်စီဆှံပူၤ စီၤဟၤမၣ် ဆိကမိၣ်ကမၣ်ဝဲစီၤမၤတကဲၤ လၢတၢ်တယူးယီၣ်ပာ်ကဲအီၤအဃိဒီး အဝဲသ့ၣ်တဖၣ်န့ၣ် ကူၣ်ထီၣ်ဝဲဒၣ်တၢ်အၢ လၢမုၢ်တနံၤ စီၤမၤတကဲအပှၤကလုာ်မ့ၢ်ဂ့ၤ, စီၤမၤတကဲအကစၢ်မ့ၢ်ဂ့ၤ, ကဘၣ်ကီဘၣ်ခဲအဂီၢ်န့ၣ်လီၤ. စီၤဟၤမၣ်အမါနီၢ်စ့ရ့ၣ် ဒီးပှၤလၢအအဲၣ်အီၤတဖၣ် ဟ့ၣ်ကူၣ်အီၤဝဲဒၣ်ဒ်လဲၣ်န့ၣ် ဟ့ၣ်ကူၣ်ဝဲဒၣ်လၢပကသူၣ်ထီၣ်သ့ၣ်တကျီၢ် အထီအပျၢ် 50 ဒ်သိးပကဘျါထီၣ်ဝဲဒၣ်စီၤမၤတကဲအဂီၢ်န့ၣ်လီၤ. ပကထံၣ်ဘၣ်လၢတၢ်ဆိကမိၣ်အၢသီ, တၢ်ပာ်သးအၢသီတဖၣ်အံၤန့ၣ် ဘၣ်ကဒါက့ၤဝဲဒၣ်အီၤန့ၣ်လီၤ. သရၣ်တဂၤစံးဝဲဒၣ်, နတၢ်ဆိကမိၣ်မ့ၢ်ကဆှီထဲ 5 မံးနံးန့ၣ် နကမၤန့ၢ်သးသမူတဖၣ်အါမးလီၤ. လံာ်စီဆှံတၢ်မ့ၢ်တၢ်တီသိၣ်လိပှၤလၢ ပကဘၣ်ဆိကမိၣ်ကစၢ်ယွၤအကလုၢ်ကထါ မုၢ်ဆါဆဲးလဲၤမုၢ်နၤလီၤ. ထါစံးထီၣ်ပတြၢၤအယုၢ် 1 အဆၢဖိ 2 န့ၣ်ပာ်ဖျါထီၣ်န့ၢ်ပှၤစ့ၢ်ကီးန့ၣ်လီၤ. ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤန့ၣ်လီၤ. ယိၤၡူအဆၢဒိၣ် 3 အဆၢဖိ 5, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးလီၤ. အခီပညီန့ၣ်န့ၣ် ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ မၤကဆှီပတၢ်ဆိကမိၣ်ဆိကမးတဖၣ် လၢကဘၣ်မ့ၢ်တၢ်ဘၣ်ကစၢ်ယွၤအသးအဂီၢ်န့ၣ်လီၤ. အန့ၣ်သတးဒီး ကယဲၢ်ပမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်န့ၣ်, ဒီးပကျဲတဖၣ်န့ၣ် ကဘီၣ်ထီၣ်ညီထီၣ်ဒီး ပကလဲၤခီဖျိတၢ်အိၣ်မူတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် လၢတၢ်ကူၣ်သ့အပူၤန့ၣ်လီၤ. ယိၤဟၣ်အဆၢဒိၣ် 17 အဆၢဖိ 17, မၤစီဆှံအီၤလၢနတၢ်မ့ၢ်တၢ်တီန့ၣ်တက့ၢ်. နကလုၢ်ကထါန့ၣ်မ့ၢ်တၢ်မ့ၢ်တၢ်တီလီၤ. မၤစီဆှံပသးန့ၣ်တက့ၢ်. တၢ်ဂ့ၢ်ခံဘီတဘီန့ၣ်န့ၣ် မ့ၢ်ဝဲဒၣ် မၤစီဆှံပသး, မၤစီဆှံပသး. ပဝဲကိးဂၤပဆၢလၢပကအိၣ်ဒီးတၢ်သူၣ်ဂ့ၤသးဝါ, ပကအိၣ်ဒီးသူၣ်စီသးဆှံအသိး, ထီဘိပတၢ်အိၣ်မူန့ၣ် ပဆၢရ့စ့ၢ်ကီးဒီးပှၤလၢအသူၣ်ဂ့ၤသးဝါတဖၣ် ပဆိကမိၣ်ဒ်န့ၣ်န့ၣ်လီၤ. ဘၣ်ဆၣ်သနာ်က့ဒီး အါစုအါဘျီန့ၣ် ပသးပ့ၤနီၣ်ကွံာ် လၢပတၢ်အိၣ်မူလၢပကမၤကဆှီထီၣ်က့ၤပသးအဂီၢ်န့ၣ်လီၤ. ကစၢ်ယ့ၣ်ၡူးသိၣ်လိဝဲဒၣ် လၢ ပသးအံၤန့ၣ် မ့ၢ်တၢ်အကါဒိၣ်ဒီး ဒုးအိၣ်ထီၣ်ဝဲဒၣ်တၢ်ဖံးတၢ်မၤအတၢ်သၣ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဖဲလံာ်မၤသဲအဆၢဒိၣ် 15 အဆၢဖိ 18 တုၤလၢ 19 န့ၣ်န့ၣ် စံးဘၣ်ပှၤဒ်လဲၣ်. မ့မ့ၢ်တၢ်လၢအဟဲထီၣ်လၢပကိာ်ပူၤတဖၣ်န့ၣ် မ့ၢ်အဟဲထီၣ်လၢပသးကံၢ်ပူၤ, ဒီးမၤတကဆှီဘၣ်ပှၤကညီလီၤ. အဂ့ၢ်ဒ်အံၤ, တၢ်ကူၣ်အအၢအသီ, တၢ်မၤသံပှၤကညီ, တၢ်အဲၣ်ဘံၣ်အဲၣ်ဘၢ, တၢ်မၤကမၣ်မုၣ်ကမၣ်ခွါ, တၢ်ဟူးတၢ်ဘျၣ်တၢ်, တၢ်အုၣ်သးကဘျံးကဘျၣ်, တၢ်ဒုၣ်ဒွဲၣ်တဖၣ်န့ၣ် ဟဲထီၣ်ဝဲဒၣ်လၢပသးကံၢ်ပူၤလီၤ. ပကထံၣ်ဘၣ်ကယဲၢ်တၢ်အၢတၢ်သီတမံၤလၢ်လၢ်န့ၣ် ဟဲထီၣ်လၢပှၤကညီတဖၣ်အသးကံၢ်ပူၤ, ဒီးမၤတကဆှီသ့ၣ်တဖၣ်န့ၣ် အိၣ်ဝဲဒၣ်လၢပတၢ်အိၣ်မူပူၤအဃိသတးဒီး ပဘၣ်ပာ်သူၣ်ပာ်သးစ့ၢ်ကီးလၢ ပတၢ်ဆိကမိၣ် ဒီးပတၢ်ပာ်သးသ့ၣ်တဖၣ်အပူၤန့ၣ်လီၤ. လၢပသးပူၤတဘျီဘျီ တၢ်မၤအသးဒီးပှၤ လၢယၤတဖျၢၣ်အံၤဒိၣ်စိအဃိမ့ၢ်ဂ့ၤ, ဒီးတၢ်ခံးတၢ်နၤအစိကမီၤတဖၣ်န့ၣ် လုၢ်ဘၢပှၤအဃိမ့ၢ်ဂ့ၤ, ပသးခံး ဒီးအိၣ်ထဲတၢ်အၢတၢ်သီတဘျီဘျီန့ၣ်မၤအသးန့ၣ်လီၤ. အလီၢ်အိၣ်စ့ၢ်ကီးလၢပကဘၣ်ပျဲကစၢ်ယွၤကဒိၣ်စိလၢပပူၤ, ဒ်စီၤပီလူးဟ့ၣ်ဂံၢ်ဟ့ၣ်ဘါဝဲအသိး, သးတမံၤလၢအိၣ်လၢယ့ၣ်ၡူးခရံာ်အပူၤန့ၣ် မ်အိၣ်စ့ၢ်ကီးလၢပပူၤန့ၣ်တက့ၢ်. ဖံလံးပံးအဆၢဒိၣ် 2 အဆၢဖိ 5 လၢပသးကဆှဲကဆှီအဂီၢ် ပကဘၣ်ပျဲကစၢ်ယွၤပၢၤပှၤလီၤ. ပကထံၣ်ဘၣ်ဝဲနီၢ်အၤနါအတၢ်အိၣ်မူ, အဝဲနီၢ်စၢ်ဒၣ်ဝဲမၤကဆှဲကဆှီအတၢ်အိၣ်မူ လၢသူၣ်လၢသး, ဒီးအိၣ်မူဝဲဒၣ်အဂ့ၤကတၢၢ်န့ၣ်လီၤ. အဝဲတၢ်အိၣ်မူအတၢ်လဲၤခီဖျိ, အဝဲထီၣ်ပှၢ်ဝဲအိၣ်သကိးဘၣ် 7 နံၣ်ဝံၤဒီး အဝဲအိၣ်ကမဲက့ၤဝဲ တုၤအသးပှၢ် 84 နံၣ်ဃၣ်ဃၣ်လီၤ. အဝဲနီၢ်စၢ်ဒၣ်ဝဲဒုၣ်တၢ်အီၣ်ဘါထုကဖၣ်, မၤယွၤအတၢ်မၤမုာ်ဆါဆဲးလၢမုၢ်နၤ, ဘၣ်တဘျီအဝဲထံၣ်ဝဲဒၣ်မ့ၤၡံအၤလၢပှၤယူဒၤဖိတဖၣ်မုၢ်လၢ်အီၤတဂၤ, ပှဲၤမဲာ်ပှဲၤနါဒီးဘူၣ်ထီၣ်ဘါထီၣ်ဝဲန့ၣ်လီၤ. မးသဲအဆၢဒိၣ် 5 အဆၢဖိ 8 ပာ်ဖျါထီၣ်န့ၢ်ပှၤတဲစ့ၢ်ကီးပှၤလၢ ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်ကထံၣ်ဘၣ်ယွၤန့ၣ်လီၤ. ဒ်န့ၣ်အသိး နီၢ်တပံၤသါလၢအအိၣ်လၢဝ့ၢ်ယၤဖိၣ်အပူၤတဂၤ, သူၣ်အိၣ်သးအိၣ်တၢ် ဒီးသူၣ်ကညီၤသးကညီၤတၢ်အဃိ, အဝဲဖီၣ်နာ်သက့ ဒ်တၢ်သ့တၢ်လၢ်လၢအိၣ်ဒီးအသိး, မၤဂ့ၤမၤစၢၤ ပှၤလၢအလိၣ်တၢ်မၤစၢၤတဖၣ်လီၤ. အဃိပှၤအဲၣ်ဘၣ်အီၤဒိၣ်မး, သးလၢအဂ့ၤ သးလၢအကဆှီန့ၣ် ဒုးအိၣ်ထီၣ် တၢ်အစီအဆှံ, တၢ်အိၣ်မူလၢအစီအဆှံ, တၢ်အိၣ်မူလၢအဘၣ်ကစၢ်ယွၤအသးန့ၣ်လီၤ. တၢ်ဂ့ၢ်သၢဘီတဘီန့ၣ်န့ၣ် မၤစီဆှံပနီၢ်ခိ, မၤစီဆှံပနီၢ်ခိ, သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်ဘၣ်လၢယွၤဒီး တမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. အဂ့ၢ်ဒ်အံၤ, မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ပနီၢ်ခိအံၤ ဘၣ်တၢ်ဒိလီၤအီၤလၢတၢ်လုၢ်ဟံၣ်, ဒီးယွၤအသးစီဆှံကဘၣ်အိၣ်ကဆိးလၢပပူၤန့ၣ်, လံာ် 1 ကရံၣ်သူးအဆၢဒိၣ် 6 အဆၢဖိ 19 တုၤလၢ 20 န့ၣ် ပာ်ဖျါထီၣ်န့ၢ်ပှၤန့ၣ်လီၤ. ပသ့ၣ်ညါလၢပနီၢ်ခိအံၤအိၣ်ဒီးအလုၢ်အပှ့ၤဒီး ပဘၣ်ပာ်စီဆှံအီၤစ့ၢ်ကီးန့ၣ်လီၤ. တဘျီဘျီ ပမၤတကဆှီအီၤလၢ တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, တၢ်မုာ်ဖံးမုာ်ညၣ်, ဒီးပျ့ၤအတၢ်ကတိၤ လၢအတကဆှီသ့ၣ်တဖၣ်န့ၣ် တဘျီဘျီန့ၣ် ပမၤဘၣ်ဝဲန့ၣ် အိၣ်ဝဲဒၣ်လၢပတၢ်အိၣ်မူ လၢတၢ်စံးတၢ်ကတိၤသ့ၣ်တဖၣ်အဖီခိၣ်န့ၣ် အိၣ်ဝဲဒၣ်န့ၣ်လီၤ. စီၤဒၤနံးယ့လးဒီးအသကိးတဖၣ် ဖဲအအိၣ်ဝဲဒၣ်လၢစီၤပၤအနီပူၤအဆၢကတီၢ်, တၢ်အီၣ်တၢ်အီလၢအဝဲသ့ၣ် ကအီၣ်ဝဲအဂီၢ်န့ၣ် တကဆှီဘၣ်အဃိသတးဒီး အဝဲသ့ၣ်တဖၣ်ဂ့ၢ်လိာ်ဝဲ, ဒီးဃ့ဝဲတၢ်ပျဲ ဒ်သိးအဝဲသ့ၣ်ကအီၣ်ထဲတၢ်ဒီတၢ်လၢ်အဂီၢ်န့ၣ်လီၤ. ပကထံၣ်ဘၣ်လၢအဝဲသ့ၣ်တဖၣ်ဟးဆှဲးတၢ်အီၣ်တကဆှီတဖၣ်အဃိ, ယွၤဟ့ၣ်အဝဲသ့ၣ်တဖၣ်လၢတၢ်ကူၣ်သ့အဒိၣ်အအါန့ၣ်လီၤ. ဒ်န့ၣ်အသိးစီၤယိၤသးမ့ၢ်ပှၤသးစၢ်ဖိတဂၤလီၤ. ဖဲလၢအဟံၣ်ကစၢ်မုၢ်လ့ပစီအီၤ လၢတၢ်မုာ်ဖံးမုာ်ညၣ်အကျဲန့ၣ် အဝဲနီၢ်ကစၢ်ဒၣ်ဝဲဃ့ၢ်ပူၤဖျဲးအသးတဘျီဃီလီၤ. အဃိအဝဲဘၣ်ကွၢ်ဆၢၣ်မဲာ်ဘၣ်ဒ်ပှၤဃိာ်ဖိတဂၤအသိး, ဘၣ်ဆၣ်သနာ်က့ဒီးအတၢ်အိၣ်မူလၢခံကတၢၢ်န့ၣ် ယွၤမၤလၤကပီၤအီၤဒီး ကဲထီၣ်ဘၣ်အဲၤကူပတူးအစီၤပၤခံဂၤတဂၤန့ၣ်လီၤ. ပကထံၣ်ဘၣ်စ့ၢ်ကီးလၢ ကစၢ်ယွၤအတၢ်ဘၣ်တ့အကျါ, ပကဟံးန့ၢ်တၢ်မၤလိလၢလီၤဆီဒၣ်တၢ် ကနဲဖိတဘ့ၣ်အတၢ်အိၣ်မူန့ၣ်လီၤ. ကနဲဖိအတၢ်အိၣ်မူ ကဲဒိဂ့ၤတဲာ်ဘၣ်လၢပဂီၢ်အါမး ဒီးပမၤလိန့ၢ်တၢ် လၢအဝဲသ့ၣ်တဖၣ်အတၢ်အိၣ်မူ အတၢ်ပာ်ဖျါသ့ၣ်တဖၣ်အါမးန့ၣ်လီၤ. ကနဲမိၢ်ဖိတဘ့ၣ် အတၢ်ကဲခိၣ်ကဲနၢ်အပူၤန့ၣ် လူၤပိာ်ဝဲအခံ ဒီးလၢအဂ့ၢ်အဝီလီၤ. အဝဲသ့ၣ်နၢမူတၢ်နၢမူအစီ ဒ်အမ့ၢ်ဖီဖိတဖၣ်အစီ ဒီးလဲၤသကိးဝဲဆူဖီတဖၣ်အအိၣ် လၢအလီၢ်အလီၢ်န့ၣ်လီၤ. ဒ်န့ၣ်အသိးအဝဲသ့ၣ်ဆီၣ်လီၤဝဲဒၣ်လၢတၢ်ကဆှဲကဆှီအလီၢ်လီၤ. အဝဲသ့ၣ်အကိာ်ပူၤတဖၣ်န့ၣ် ဒီးကမၢာ်ဝဲ ဒီးဟဲက့ၤပာ်ဖှိၣ်က့ၤဝဲဒၣ်လၢအအိၣ်အဆိးအလီၢ်လီၤ. ပကထံၣ်ဘၣ်အဝဲသ့ၣ်အတၢ်လဲၤ အတၢ်အီၣ်တၢ်အီ အတၢ်အိၣ်တၢ်ဆိး ဖံးမၤခဲလၢာ်လၢာ်န့ၣ် ကဆှီဝဲဒီး ဒုးကဲထီၣ်ဝဲဒၣ်တၢ်ကဆှီလၢအမ့ၢ်ကနဲစီ လၢအကဲထီၣ်တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. ပဝဲလၢအမ့ၢ်တၢ်ဘၣ်တ့လၢအတီၤထီန့ၣ် ဒ်ကနဲဖိတဖၣ်န့ၣ် ပသ့ၣ်ညါပဝဲကိးဂၤဒဲးလီၤ. 1 ကရံၣ်သူး 10 အဆၢဖိ 31, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယွၤအလၤကပီၤတက့ၢ်. တၢ်ကတိၤလၢခံန့ၣ် ယအဲၣ်ဒိးစံးဒ်လီၤ. ဒ်စီၤယိၤၡူစံးဘၣ်အပှၤဂီၢ်မုၢ်တဖၣ်လၢ ကမၤစီဆှံလီၤအသး, ဒီးကထံၣ်ဘၣ်ယွၤအတၢ်မၤလီၤလးန့ၣ်, ဒ်အဝဲတဲဝဲအသိး, မုၢ်ဆ့ၣ်ထီၣ်န့ၣ် ခီဃာ်ဘၣ်ဝဲဒၣ်ထံကျိယၢ်ဒ့ၣ် လၢယွၤအစိကမီၤပူၤ, ထံတဖၣ်ဒီၣ်တဲာ်အသး, ပှၤဂီၢ်မုၢ်ခီဝဲဒၣ်လၢအခီၣ်သ့ဝဲ, ဒီးနုာ်လီၤဘၣ်ဝဲဒၣ်ဆူကီၢ်တၢ်စံးပာ်အပူၤန့ၣ်လီၤ. မ်ဒ်န့ၣ်ဒီး ပဝဲကိးဒ်နီၢ်ဂၤဒဲး, ပကမၤစီဆှံလီၤပတၢ်ဆိကမိၣ်, ပတၢ်ပာ်သူၣ်ပာ်သး, ပနီၢ်ခိနီၢ်ကစၢ် ခီဖျိလၢကစၢ်ယွၤကလုၢ်ကထါအစိကမီၤ, ဒီးသးမုၢ်စီဆှံအတၢ်ပၢတၢ်ဆှၢအတၢ်ခုကယာ်ပှၤအပူၤ, ဒ်ပတၢ်ဂ့ၢ်မိၢ်ပှၢ်လၢစံးဘၣ်ပှၤအသိး မူလဲလိာ်မၤစီဆှံပသး ဆူတၢ်လၢပှဲၤခရံာ်ကမါန့ၣ်လီၤ. မူလဲလိာ်မၤစီဆှံသး ဆူတၢ်လၢပှဲၤခရံာ်ကမါလီၤ. တၢလၢအမ့ၢ်မၤစီဆှံပတၢ်ဆိကမိၣ်, ခံဘီတဘီလၢအမ့ၢ်မၤစီဆှံပသး, သၢဘီတဘီလၢအမ့ၢ်မၤစီဆှံပနီၢ်ခိ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး.